မဆါအံၤ မၢ်ၡလါထီၣ်အသီ 20 တၢ်ကစီၣ်, တၢ်ကစီၣ်အဆိကတၢၢ် ဝ့ၢ်တကူၣ်ကီၢ်ဒိၣ် အ့စ့ၣ်ကီၢ်ဆၣ် အီၣ်မ့ၢ်ကလါဒိၣ် သိလ့ၣ်ကျဲမုၢ်ဖးဒိၣ်အကပၤ နီၣ်ဂံၢ်ခံ သုးမီၤစိရိၤအပလဲ အတၢ်လီၢ်ကဝီၤလၢ CRD ရူၢ်လီၢ်ကဝီၤန့ၣ် မၢ်ၡလါထီၣ် 19 သီ မုၢ်နၤခီ 8 နၣ်ရံၣ်အဆၢကတီၢ် ဘၣ်တၢ်လဲၤယူၤအီၤလၢအဝ့ၢ်ထ့မ့ၣ်ပိၢ် ပိၢ်ဖးထီၣ်ဒီး သုးမီၤစိရိၤအပှၤသုးဖိအပလဲတခီပၤ ဘၣ်ဒိဘၣ်ထံးအိၣ်အဃိ ဘၣ်တၢ်ဆှၢအီၤလၢတၢ်ဆါဟံၣ်သ့ၣ်တဖၣ်အိၣ်န့ၣ်လီၤ. မ့ၢ်ကလါဒိၣ် သိလ့ၣ်ကျဲမုၢ်ခိၣ်အဖီခိၣ် သုးမီၤစိရိၤပှၤသုးဖိအပလဲသ့ၣ်တဖၣ် ပာ်လီၤတဃာ်အသိလ့ၣ်ဒီး သိလ့ၣ်လၢအလ့အက့သ့ၣ်တဖၣ်န့ၣ် သုးကွၢ်သုးဒီးဝဲအိၣ်န့ၣ်လီၤ. တၢ်ကစီၣ်လၢခံတီၤ တၢ်ကဲထီၣ်အသးလၢ ဝ့ၢ်တကူၣ် မါဒလ့ အ့ရှါ သိလ့ၣ်ကျဲမုၢ်ဖးဒိၣ်အဖီခိၣ် မၤနၢၤ 319 တၢ်လီၢ်ကဝီၤ မၢ်ၡလါထီၣ် 19 သီ ဂီၤခီ 11 နၣ်ရံၣ်အဆၢကတီၢ် သုးမီၤစိရိၤပှၤသုးဖိ ဒိးလီၤဝဲဒၣ် ပလဲသိလ့ၣ်တစိၤ ဟံၣ်သိလ့ၣ်ခံစိၤဒီး စှၤဒၣ်အဆၢကတီၢ်န့ၣ် နါတိကၠံ PDF ပာ်ဖှိၣ်ပှၤသုးဖိသ့ၣ်တဖၣ်အတၢ်ဒုးအီၤဒီး သုးမီၤစိရိၤပှၤသုးဖိသံကွံာ်ဆၢဂၤ ဒီး PDF ပှၤသုးဖိတခီပၤ တၢ်ဘၣ်ဒိဘၣ်ထံးတအိၣ်က့ၤဝံၤကွံာ်အသးန့ၣ်န့ၣ်လီၤ. ဝ့ၢ်တကူၣ် မါဒလ့ အ့ရှါ သိလ့ၣ်ကျဲမုၢ်ခိၣ်အဖီခိၣ် သိလ့ၣ်သ့ၣ်တဖၣ်ဘၣ်တၢ်ပတုာ်အီၤ တံာ်တာ် 1 နၣ်ရံၣ်အိၣ်န့ၣ်လီၤ. တၢ်ဒုးအဃိ သုးမီၤစိရိၤပှၤသုးဖိသ့ၣ်တဖၣ်ဟဲလီၤဒီး မၤနၢၤ 319 တၢ်လီၢ်ကဝီၤကပိာ်ကပၤ ရှဲပျီတၢ်လီၢ်ကဝီၤဒီး ခီၣ်ဃုသူၣ်တၢ်သ့ၣ်တဖၣ်အိၣ်န့ၣ်လီၤ. တၢ်ဒုးတဘျီ မ့ၢ်တၢ်ကီၢ်ရ့ၣ် သုးရ့ၣ် 4 သုးရ့ၣ် 10 ပှၤသုးဖိ နါတိကၠံ PDF ဒီး မံသးကီၢ်ဆၣ် ပကဖ အပှၤသုးဖိသ့ၣ်တဖၣ် ပာ်ဖှိၣ်လီၤအသးဒုးဝဲန့ၣ်လီၤ. တၢ်ကစီၣ်လၢခံတီၤ တၢ်ကဲထီၣ်အသးလၢ ပကိကီၢ်ဒိၣ် သးရ့ၣ်ကီၢ်ဆၣ် 30 အဝ့ၢ် မၢ်ၡလါထီၣ် 19 သီ ဂီၤခီ နၣ် 10 မံးနံး 30 ဆၢကတီၢ် စၣ်ယွ့ဒဲကဝီၤ စၣ်ယွ့ဒဲ ပီလိကိဝ့ သီခါဖၠၣ်တၢ်လီၢ်ကဝီၤ ကိးယ့ၣ် အသး 17 နံၣ် အမံၤမ့ၢ်သီပံတၢ် အမံၤအဝဲတမံၤလၢ မီၣ်သဲးပၣ်ယဲၢ်န့ၣ် သုးမီၤစိရိၤပှၤသုးဖိအတၢ်က့ၤဖီၣ်ဆူၣ်အီၤအိၣ်န့ၣ်လီၤ. ဖဲပကိကီၢ်ဒိၣ် မ့ၢ်လၢအဝ့ၢ် နီၣ်ဂံၢ် 9 ကဝီၤအကိးညါပူၤ မၢ်ၡလါထီၣ် 18 သီအနံၤ ဝၤဆါတၢ်အီၣ်တၢ်အီလီၢ်ကဝီၤ သုးမီၤစိရိၤပှၤသုးဖိသ့ၣ်တဖၣ် ဟဲဃ့အိၣ်သံးဒီး ပှၤတဟ့ၣ်အီၤအဃိ ပှၤမၤတၢ်ဖိလၢ ဆဲးတၢ်လီၢ်ကဝီၤကိးညါပူၤ အပိာ်ခွါဃုဂၤက့ၤဖီၣ်ဝဲဒီး မ့ၢ်ဝဲဆဲးအကစၢ်အတၢ်က့ၤရ့ထီၣ်လၢ စ့အကလီၢ် 200 ဒီး ဘၣ်တၢ်က့ၤရ့ထီၣ်အိၣ်န့ၣ်လီၤ. တကးဒံးဘၣ် နီၣ်ဂံၢ် 6 ကဝီၤ ကဝီၤသးပှၢ် ပိၣ်တိၣ် အဖိဒိၣ်ခွါ ကီၤလၤသူအကလူး ဒီပုၢ်ဝဲၢ်ခံဂၤန့ၣ် သုးမီၤစိရိၤပှၤသုးဖိတဲဝဲလၢအတၢ် ပှ့ၤဝဲဒၣ်ထးအလီၢ်လံၤသ့ၣ်တဖၣ်န့ၣ် ဟ့ၣ်ဝဲဒၣ်အခိအလံာ်သ့ၣ်တဖၣ်တအိၣ်အဃိ က့ၤဖီၣ်ဝဲဒီး မ့ၢ်ဝဲအဟံၣ်ဖိဃီဖိအတၢ်က့ၤရ့ထီၣ်လၢစ့အကလီၢ် 50 အိၣ်န့ၣ်လီၤ. တၢ်ကစီၣ်လၢခံတီၤ တၢ်ကဲထီၣ်အသးလၢ အ့ၣ်ယၣ်ဝတံၣ်ကီၢ်ဒိၣ် လ့မျးနၤကီၢ်ဆၣ် သုးမီၤစိရိၤပှၤသုးဖိဒီး အ့ၣ်ပှၤသုးဖိအကဆူးတၢ်ဒုးကဲထီၣ်အိၣ်ဒီး မၢ်ၡလါထီၣ် 17 သီအနံၤ ဝဲၢ်ကီအသဝီ လဲခုံလ့အသဝီ လဲခုံကၠံအသဝီ စဲစဲယိၤအသဝီ ချင်းလဲအသဝီ စၣ်ကိအသဝီ တၢ်လီၢ်ကဝီၤသ့ၣ်တဖၣ် တၢ်ဒုးဆူၣ်အိၣ်န့ၣ်လီၤ. တုၤလၢမုၢ်ဆါ မၢ်ၡလါထီၣ်အသီ 20 အနံၤ တၢ်ဒုးဆူၣ်အိၣ်ဒီး တၢ်ဒုးတီၢ်ပူၤ သုးမီၤစိရိၤပှၤသုးဖိ ဘၣ်ဒိဘၣ်ထံးအသံသ့ၣ်တဖၣ်န့ၣ် ဘၣ်တၢ်က့ၤတီၢ်လၢထးသိလ့ၣ်ဒီး ဖဲအ့ၣ်ကဘူၣ်ကီၢ်ဆၣ် ကွ့ကီလီၢ်ကဝီၤ ပသ့ၣ်မီၣ်ယွၤသိလ့ၣ် ကျဲမုၢ်ဖးဒိၣ်အကပၤ အိၣ်တွ့ကိအသဝီ ဝၤကူၣ် ပှၤကညီလၢစဲးတၢ်လီၢ်ကဝီၤန့ၣ် ဘၣ်တၢ်ဟဲကူၣ်သုးမီၤစိရိၤပှၤသုးဖိလၢအသံသ့ၣ်တဖၣ်အိၣ်န့ၣ်လီၤ. ခဲအံၤဆၢကတီၢ်တၢ်ဒုးအဃိ ဝဲၢ်ကိအသဝီအဖုကရၢ ကပိာ်ကပၤသဝီသ့ၣ်တဖၣ်အကိးညါပူၤ ဒူဖိသဝီဖိအကထိလၢဘျဲၣ်ဘၣ်ဃ့ၢ်မှံဟးဖျိးအိၣ်န့ၣ်လီၤ. တၢ်ကစီၣ်လၢခံတီၤ တၢ်ကဲထီၣ်အသးလၢ စကဲၣ်ကီၢ်ဒိၣ် မၠၣ်အဝ့ၢ်ဖီခိၣ် မၢ်ၡလါထီၣ် 19 သီ ဂီၤခီ 11 နၣ်ရံၣ် မံးနံး 30 ဆၢကတီၢ် သုးမီၤစိရိၤပှၤသုးဖိသ့ၣ်တဖၣ် ဟးထီၣ်လၢဝ့ၢ်အချၢဒီး PDF ပှၤသုးဖိအတၢ်ဒုးအီၤဒီး တၢ်ဒုးအဆၢကတီၢ် သုးမီၤစိရိၤပှၤသုးဖိဘၣ်ဒိဘၣ်ထံးအသံအိၣ်အါအဃိ က့ၤဝံၤကွံာ်အသးလၢ မၠၣ်အဝ့ၢ်ဖီခိၣ်ပလဲတၢ်လီၢ်ကဝီၤတခီပၤဒီး PDF ပှၤသုးဖိသ့ၣ်တဖၣ်အတၢ်လူၤအီၤဒီး တၢ်ဒုးဆူၣ်အိၣ်န့ၣ်လီၤ. တၢ်ဒုးတီၢ်ပူၤ သုးမီၤစိရိၤပှၤသုးဖိဘၣ်တၢ်ဆှၢထီၣ်လၢ လ့ၣ်ဒံသ့ၣ်တဖၣ်အိၣ်ဒီး သုးမီၤစိရိၤပှၤသုးဖိဘၣ်ဒိဘၣ်ထံးအသံန့ၣ် ဘၣ်တၢ်ဃုသ့ၣ်ညါအဖၢမုၢ်အိၣ်န့ၣ်လီၤ. တၢ်ဒုးတဘျီ CDSOM ဘိၣ်စ့ကၠၢသုးကျိၤအပှၤသုးဖိ MRF support အပှၤသုးဖိ Hero ပျီကၠၢအပှၤသုးဖိ မၠၣ်အဝ့ၢ်လီၢ်ကဝီၤ ပကဖ သုးရ့ၣ် 1 သုးကျိၤ 3 အပှၤသုးဖိ Miss Brother အပှၤသုးဖိ TGR အပှၤသုးဖိ ပာ်ဖှိၣ်လီၤအသးဒုးဝဲန့ၣ်လီၤ. တၢ်ဒုးဝံၤအလီၢ်ခံ ဟါခီ 3 နၣ်ရံၣ် မံးနံး 30 ဆၢကတီၢ် မိၢ်ယွၤအဝ့ၢ်ဖီခိၣ် နမခ သုးမီၤစိရိၤပှၤသုးဖိအသုးတၢ်လီၢ်ကဝီၤ သုးစဲးလံၤဒံသ့ၣ်တဖၣ် ဟဲတ့ၢ်လီၤမ့ၣ်ပိၢ်လၢ မြောင်အဝ့ၢ် ဆးကဆီတခီပၤအဃိ လီၢ်ကဝီၤဖိအဟံၣ်သၢဖျၢၣ် မ့ၣ်အူအီၣ်ဟးဂီၤကွံာ်န့ၣ်လီၤ. မုၢ်နၤခီအနၣ်ရံၣ် 10 မံးနံး 30 ဆၢကတီၢ်လၢ သၢတဝီသုးမီၤစိရိၤအသုးစဲးလံၤဒံ ဟဲတ့ၢ်လီၤမ့ၣ်ပိၢ်ဒီး ဟံၣ်တဖျၢၣ်ဘၣ်ဒိဟးဂီၤအိၣ်န့ၣ်လီၤ. လီၢ်ကဝီၤအပိာ်မုၣ်တဂၤဘၣ်ဒိဘၣ်ထံးအိၣ်န့ၣ်လီၤ. လၢမုၢ်ဆါ မၢ်ၡးလါထီၣ်အသီ 20 ဂီၤခီ 5 နၣ်ရံၣ်ဆၢကတီၢ် မြောင်အဝ့ၢ် ပလဲအတၢ်လီၢ်ကဝီၤကိးညါပူၤ သုးမီၤစိရိၤပှၤသုးဖိသ့ၣ်တဖၣ် ခးလီၤဒၣ်လၢ တၢ်ကပိာ်ကပၤသဝီသ့ၣ်တဖၣ်အကိးညါပူၤလၢကျိဖးဒိၣ်အဃိ သဝီဖိပိာ်ခွါခံဂၤအပိာ်မုၣ်တဂၤဘၣ်ဒိဘၣ်ထံးအိၣ်န့ၣ်လီၤ. လၢတၢ်ဒုးအဃိ မြောင်အဝ့ၢ်ကပၤ ကပိာ်ကပၤသဝီဖိသ့ၣ်တဖၣ် ဘၣ်ထီၣ်ထီၣ်ဃ့ၢ်မှံဟးဖျိးအိၣ်န့ၣ်လီၤ. ခဲအံၤဆၢကတီၢ် သုးမီၤစိရိၤပှၤသုးဖိအသုးကျိၤန့ၣ် မြောင်အဝ့ၢ်အဝၤနုာ် မြောင်အကျဲဒ့ဖးတၢ်လီၢ်ကဝီၤပာ်လီၤတဃာ်အပှၤသုးဖိအဂၤ 150 ဒီး ဆ့ဒီယၤအသဝီတခီပၤ ပာ်ဝဲပာ်လီၤတဃာ်ဝဲ အပှၤသုးဖိအသုးကျိၤတကျိၤအိၣ်န့ၣ်လီၤ. တၢ်ကစီၣ်လၢခံတတီၤ တၢ်ကဲထီၣ်အသးလၢ မါဒလ့ကီၢ်ဒိၣ် တောင်သာအဝ့ၢ်အကပၤ မၢ်ၡးလါထီၣ် 16 သီ ဂီၤခီ 8 နၣ်ရံၣ် မံးနံး 30 ဆၢကတီၢ် ဘ့သနိကစၢၢ်ဖီခိၣ် သုးမီၤစိရိၤပှၤသုးဖိအိၣ်တၢ်လီၢ်ကဝီၤဒီး မကၠံယိ သုးမီၤစိရိၤပှၤသုးဖိခီၣ်တၢ်လီၢ်ကဝီၤန့ၣ် PDF ပှၤသုးဖိသ့ၣ်တဖၣ် တ့ၢ်လီၤဝဲမ့ၣ်ပိၢ်လၢ drone တ့ၢ်လီၤဝဲမ့ၣ်ပိၢ်ခဲလၢာ်ခဲဆ့ယဲၢ်ဖျၢၣ်ဒီး သုးမီၤစိရိၤပှၤသုးဖိတခီပၤ ဘၣ်ဒိဘၣ်ထံးအသံအိၣ်န့ၣ်လီၤ. တၢ်ဒုးတဘျီအံၤ တောင်သာကီၢ်ဆၣ် ပကဖ အပှၤသုးဖိ မလၢ် ပကဖ အပှၤသုးဖိ ယမဲသ့ ပကဖ အပှၤသုးဖိ ပာ်ဖှိၣ်လီၤအသးဒုးဝဲန့ၣ်လီၤ. တၢ်ကစီၣ်မ့ၢ်တၢ်လီၤ. တၢ်ဘျုး.